ကဲ ကဲ ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တၢ်ကစီၣ်တခါအံၤ ပကလဲၤသကိးလၢအံၣ်စရ့လးအတၢ်ကစီၣ်တစဲးဖိ တတဲဂ့ၤဘၣ်တံၤဖိသကိးဖိဘၣ် တဘျုးသီညါလံ. မ့ၢ်တဲလီၤအါတလၢဒီး တခါဂ့ၤတခါဂ့ၤ မ့ၢ်တဲအါတလၢပှၤကွၢ်တမုာ်ဘၣ် ပှၤကွၢ်တကဲဘၣ်. တဲလီၤ Cambodia ဒီးယိၤအတၢ်ဂ့ၢ်မ့ၢ်အါဒီးပှၤကွၢ်တမုာ်က့ဘၣ်. ဖှိၣ်လီၤထဲယထွံၣ်အဂ့ၢ်လၢ Facebook ပူၤဒီး ပှၤကွၢ်တကဲခိးဂၤလၢၤဘၣ်. အဃိသတးဒီးန့ၣ်ဒီး တနံၤညါမၤကဒီးကွၢ်လၢအံၣ်စရ့လးအဂ့ၢ်တစဲးဖိ. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်လၢ Matichon Online အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် Israel ไฟเขียวแผนควบคุมกาซาซิตี้ เสนอห้าข้อยุติสงครามกาซา အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢအံၣ်စရ့လးအပဒိၣ်မ့ၢ်နီၤ ဟ့ၣ်ဝဲဒၣ်တၢ်ပျဲ ဟ့ၣ်ဝဲဒၣ်မ့ၣ်အူလါလံ လၢက control ဖီၣ်ဃာ်ဝဲဒၣ် Gaza City ဝံၤဘျီန့ၣ် ဒုးအိၣ်ထီၣ်ဝဲဒၣ်တၢ်ပာ်ဖျါယဲၢ်ထံၣ်လၢကပတုာ်ကွံာ်ဝဲဒၣ်တၢ်ခးလၢ Gaza အပူၤန့ၣ်လီၤ. တၢ်ကစီၣ်တခါအံၤ ပှၤလၢအကဲဝဲဒၣ် Hamas အ fan club သ့ၣ်တဖၣ်ဒုး တသဘီကးတဘၣ်သးဝဲဒၣ်ဘၣ်. ဘၣ်မနုၤအဃိသတးလဲၣ် အံၣ်စရ့လးဒုး ယဆိကမိၣ်သးကွၢ်ဝဲဒၣ်ဝံၤလံ. တၢ်တခါအံၤန့ၣ်ဒုး သးမ့ၢ်တဖီၣ်ဂၢၢ်ဘၣ်ဒုးတညီဘၣ်. ကလွဲသးစုလဲၤဘျးထီကတၢၢ်တၢ်တသ့လၢၤဘၣ်လီၤ. အဃိသတးဒီးန့ၣ်ဒီး အပဒိၣ်ဟ့ၣ်တၢ်ပျဲလံ တဲဝဲဒၣ်ကကန့ၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 8 8 2025 ဖဲဂီၤခီအနၣ်ရံၣ် 10 34 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်ပှၤလၢအပာ်ဖျါထီၣ်တၢ်န့ၣ်ဒီး BBC အတၢ်ကစီၣ် ဒီး Reuters အတၢ်ကစီၣ် အဝဲပာ်ဖျါတဲဝဲဒၣ်ကကအံၤ ဒီးယိၤကိးဝဲဒၣ်လၢ คณะรัฐมนตรีความมั่นคง ပဒိၣ်လၢအမ့ၢ်ဝဲဒၣ် လၢသုးလၢသံၣ်တကပၤလၢအံၣ်စရ့လးပဒိၣ်မး အသုဝဲသ့ၣ်တဖၣ်န့ၣ်ဒီး တၢၣ်ပီၣ်သကိးဝဲဒၣ်လၢဝ့ၢ်ယရူၤၡလ့ၣ် ဖဲဂီၤခီ 8 အဝဲဖဲတဂီၤညါအံၤန့ၣ် ဖဲလါထီၣ် 8 သီမုၢ်ဂီၤခီအံၤန့ၣ် ဒီးဝံၤဘျီန့ၣ်ဒီး အဝဲဟ့ၣ်ဝဲဒၣ်တၢ်ပျဲလၢအကီၢ်ခိၣ် Benjamin Netanyahu တဲဝဲဒၣ် လၢကနုာ်လီၤဖီၣ်ဃာ်ဝဲဒၣ် Gaza City လၢအအိၣ်ဝဲဒၣ်လၢ Gaza န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် အံၣ်စရ့လးအပဒိၣ် တၢ်န့ၣ်မ့ၢ်ဟ့ၣ်တၢ်ပျဲမးန့ၣ်ဒီး နမၤတၢ်သ့က့ၤနၤ မ့ၢ်တဟ့ၣ်နၤတၢ်ပျဲဘၣ်ဒီး အဝဲဒၣ် Netanyahu တဂၤမၤဝဲဒၣ်တသ့စ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ်လၢကီၢ်ခိၣ် Netanyahu အပှၤမၤတၢ်သ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲ ဘၣ်ဃးဒီးအတၢ်မ့ၢ်နုာ်လီၤဖီၣ်ဂၢၢ်ဝဲဒၣ် Gaza City န့ၣ် တၢ်ကစီၣ်န့ၣ်သူဝဲဒၣ်ထဲ Gaza City လီၤနီၤ. တသူဝဲဒၣ်လၢ Gaza ခဲလၢာ်ဘၣ်. အဝဲပာ်ဖျါထီၣ်ဝဲဒၣ်အတၢ်ခဲလၢာ်တၢ်နဲၣ်လီၤယဲၢ်ထံၣ် လၢကပတုာ်ဝဲဒၣ်တၢ်ဒုးတၢ်ယၤတဘျီညါအံၤ အဃိသတးဒီးန့ၣ်ဒီး တဲဝဲဒၣ်လၢတၢ်ပာ်ဖျါန့ၣ် ซึ่งทางคณะรัฐมนตรีความมั่นคงได้อนุมัติและแถลงระบุว่า အဝဲဒၣ်ပဒိၣ် ပဒိၣ် ပှၤလၢအဟ့ၣ်တၢ်ပျဲဖဲမုၢ်ကၢၤသ့ၣ်တဖၣ်န့ၣ် စံးဝဲဒၣ်ကကအံၤ အံၣ်စရ့လးအသုးပကိးလၢ IDF န့ၣ် အသုဝဲကနုာ်လီၤဖီၣ်ဂၢၢ်ဝဲဒၣ် Gaza City ဝံၤဘျီန့ၣ် တဲဝဲဒၣ်လၢ ขณะเดียวกันก็ยังคงมอบความช่วยเหลือด้านมนุษยธรรมให้กับพลเรือนที่บริเวณนอกพื้นที่สู้รบ ကဟ့ၣ်ဒံးဝဲဒၣ်တၢ်မၤစၢၤလၢပှၤလၢအအိၣ်လၢတၢ်ဒုးတၢ်ယၤအပူၤသ့ၣ်တဖၣ်စ့ၢ်ကီး ဝံၤဘျီန့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်ယဲၢ်ထံၣ်လၢကပတုာ်ဝဲဒၣ်တၢ်ခး တိခိၣ်တထံၣ်န့ၣ် တဲဝဲဒၣ်လၢ กลุ่มฮามาสต้องวางอาวุธ ခံထံၣ်တထံၣ် တိခိၣ်တထံၣ်န့ၣ် တဲဝဲဒၣ်လၢ Hamas သ့ၣ်တဖၣ်ကဘၣ်ပာ်လီၤကွံာ်အတၢ်စုကဝဲၤခဲလၢာ် တၢ်တခါဒုးကီတစဲးဖိ ယဆိကမိၣ်သး Hamas ဒုး တညီဘၣ် ပှၤသ့ၣ်တဖၣ်န့ၣ် အစုကဝဲၤမ့ၢ်တအိၣ်ဘၣ်ဒုး လဲၤတၢ်တသ့ဘၣ် ပတဲညီလိာ်ပှၤသ့ၣ်တဖၣ်န့ၣ် မ့ၢ်ဟးထီၣ်လီၤ တၢ်ကဘၣ်ဖီဂုာ်ကျိမးမးဒီး တၢ်ထဲတၢ်ဃ့တိခိၣ်တထံၣ်န့ၣ် ဒုးဆိကမိၣ်သးလဲၤတၢ်တသ့လံဘၣ်. ခံထံၣ်ဃီန့ၣ် တဲဝဲဒၣ်လၢ ต้องมีการส่งตัวประกันทั้งหมดกลับ ทั้งที่ยังมีชีวิตหรือเสียชีวิตไปแล้ว တဲဝဲဒၣ် ကဘၣ်ပျၢ်ကွံာ်ပှၤလၢအဖီၣ်တ့ၢ်ဃာ်ဝဲဒၣ်လၢ concert မတၤဒ်လဲၣ် လၢအပူၤကွံာ်ဖဲ Hamas နုာ်လီၤပဲာ်သံဒီးဂီၤတၢ်တဒူၣ်န့ၣ် ကဘၣ်ပျၢ်ကွံာ်ဝဲဒၣ်ခဲလၢာ်ဝံၤဘျီန့ၣ် ပှၤလၢအသံသ့ၣ်တဖၣ်အကၠိၣ်စ့ၢ်ကီး ကဘၣ်ဟဲက့ၤကၠီၤဝဲဒၣ်ခဲလၢာ်. အဝဲန့ၣ်ခံထံၣ်တထံၣ်, သၢထံၣ်တထံၣ်န့ၣ် ฉนวนกาซาจะต้องปลอดทหาร တဲဝဲဒၣ် Gaza အံၤန့ၣ် အသုတဘၣ်အိၣ်ဒီးသုးပှၤစိာ်တၢ်စုကဝဲၤနီတဖုတဂ့ၤ. အဝဲန့ၣ်သၢထံၣ်တထံၣ်, ဒီးလွံၢ်ထံၣ်တထံၣ်န့ၣ် တဲဝဲဒၣ် အံၣ်စရ့လး จะต้องเข้ามาควบคุมความมั่นคงในกาซา လွံၢ်ထံၣ်တထံၣ်န့ၣ် အံၣ်စရ့လးကမ့ၢ်ပှၤဒိၣ်စိ ဘၣ်ဃးလၢတၢ် control တၢ်ပၢတၢ်ရဲၣ်ကျဲၤလၢကါစၢ်ပူၤခဲလၢာ်ခဲဆ့ တဲဝဲဒၣ်. အခီပညီန့ၣ် ပှၤစိာ်တၢ်စုကဝဲၤလၢအဂၤသ့ၣ်တဖၣ်အိၣ်တန့ၢ်ဘၣ်. ကဘၣ်အိၣ်ထဲအံၣ်စရ့လးတဖုလီၤ. အသုဝဲကနုာ်လီၤ control က့ၤဝဲဒၣ်န့ၣ်လီၤ. ဒီးယဲၢ်အကတၢၢ်တထံၣ်န့ၣ် จะต้องมีรัฐบาลพลเรือนที่ไม่ใช่ฮามาสหรือองค์การบริหารปาเลสไตน์ တဲဝဲဒၣ်လၢကဒုးအိၣ်ထီၣ်ဝဲဒၣ် မ့တမ့ၢ်ဘၣ်ခီန့ၣ် ခါဆူညါ ပဒိၣ်လၢကါစၢ်မ့ၢ်အိၣ်ထီၣ်န့ၣ် ကဘၣ်မ့ၢ်ပဒိၣ်လၢအဟဲလၢကမျၢၢ်စဲးနီၤ, တဘၣ်မ့ၢ်လၢအဟဲလၢ Hamas ဘၣ်, ဒီးတဘၣ်မ့ၢ်စ့ၢ်ကီး အဟဲလၢ Palestine အတၢ်ကရၢကရိသ့ၣ်တဖၣ်ဘၣ်. အဝဲန့ၣ်န့ၣ် ဟ့ၣ်ဃာ်ဝဲဒၣ်တၢ်နဲၣ်လီၤယဲၢ်ထံၣ်န့ၣ်အသံလီၤ. မၤမ့ၢ်သ့တမၤ, မၤမ့ၢ်တသ့ဘၣ်ဒီး သုတပၢဘၣ်ကါစၢ်လၢၤဘၣ်ဝံၤလီၤ. အတၢ်န့ၣ်လွဲၤသးကကန့ၣ်နၤဧၢ အဝဲန့ၣ်ဒီးပာ်ဖျါထီၣ်ဃာ်ဝဲဒၣ်ကကန့ၣ်, ယဆိကမိၣ်တၢ်တဘျုးထံၣ်ညါလၢ Hamas တူၢ်လိာ်ဝဲဒၣ်တသ့ဘၣ်. ယဆိကမိၣ်ကန့ၣ်နီၤ, တၢ်တခါအံၤဒုးကဲထီၣ်ကကီဘၣ်ဆၣ်နာ်က့ဒီး မ့မ့ၢ်လၢအံၣ်စရ့လး မ့ၢ်မၤဆူၣ်ဝဲဒၣ်လၢတၢ်စုကဝဲၤပၢန့ၢ်ဆူၣ်ဝဲဒၣ်ဒုးပတဲတသ့ဘၣ်. တၢ်တခါ ပှၤနပၢန့ၢ်ဆူၣ်နာ်က့ဂ့ၤဒုး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကဲထီၣ်လီၤ. ပှၤသ့ၣ်တဖၣ်န့ၣ် အဂဲၤနၤသ့ ကိးကွဲးဒဲးလီၤ. ဘၣ်ဘျီန့ၣ် ကူကၤကမျၢၢ်ကူကၤနာ်က့ အဝဲဝံဃာ်ဝဲဒၣ်ဒီးအအံၤခံတကျီၢ်န့ၣ် လၢဆ့ကတၢၢ်ဘၣ်ဘျီတထံၣ်ဘၣ်. ထုးလီၤဝဲဒီးခးနၤထူးထူးထူးသ့လီၤ. ဘၣ်ဘျီပှၤဒိၣ်န့ၢ်တၢ် ကးထီၣ်ပှၤပိာ်မုၣ်ဆ့ကၤ မဲာ်ဘၢခဲလၢာ်ဒိၣ်န့ၣ် ဆိကမိၣ်သးပိာ်မုၣ်မ့ၢ်ဝဲလဲၤပှၤတဂၤ ပှၤပုၢ်နၤတီတီမ့ၢ်လီၤ. အဃိသတးယကနၣ်ဒုးမ့ၢ်တၢ်လၢအကီဖးဒိၣ်လၢအံၣ်စရ့လးအဂီၢ်ညါ ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ် တဲဝဲဘၣ်ဃးဒီးတၢ်ဂ့ၢ်တၢ်ကျိၤအီၤလၢအပူၤကွံာ် တဲဝဲဒၣ် အံၣ်စရ့လးကီၢ်ခိၣ် Netanyahu န့ၣ်ဒီး အဝဲ ပာ်ဖျါထီၣ်ဝဲဒၣ်ဒီးတၢ်ကစီၣ်သန့ Fox News ဖဲလါထီၣ် 7 သီ ဖဲမဟါလီၤမ့ၢ် ဖဲလါထီၣ် 7 သီန့ၣ်ဒီး အဝဲတဲဝဲဒၣ်လၢ ပဝဲဒၣ်အံၣ်စရ့လးန့ၣ် ပအဲၣ်ဒိး control ကါစၢ်ခဲလၢာ် အီၤတမ့ၢ် city လၢၤဘၣ်ခဲလၢာ် တဲဝဲဒၣ် แต่อิสราเอลไม่อยากจะเก็บฉนวนกาซาไว้กับตัวเอง ပအဲၣ်ဒိး control ခဲလၢာ် ဘၣ်ဆၣ်နာ်က့ ပတပာ်ဃာ်လၢကါစၢ်န့ၣ် လၢကကဲထီၣ်ပတၢ်ဘၣ် ไม่ต้องการที่จะปกครองฉนวนกาซา တဘၣ်သးပၢစ့ၢ်ကီးကါစၢ်ဘၣ် แต่อยากให้มีขอบเขตความปลอดภัยในฉนวนกาซา ဘၣ်ဆၣ်သနာ်က့ တဲဝဲဒၣ် ပအဲၣ်ဒိးဟ့ၣ်ကါစၢ်န့ၣ် ကဲဝဲဒၣ်တၢ်လီၢ်လၢအကဲဝဲ safe zone တၢ်လီၢ်လၢတၢ်ဘၣ်ယိၣ်ဘၣ်ဘီတအိၣ်ဘၣ် โดยอิสราเอลอยากจะส่งต่อฉนวนกาซาให้กองกำลังของรัฐอ่าวอาหรับ သးကဟ့ၣ်လီၤကဒါက့ၤ ကါစၢ်အံၤ ဆူ ပှၤစိာ်တၢ်စုကဝဲၤလၢအအိၣ်ဝဲဒၣ်လၢ Arab အပီၣ်လဲၣ်သ့ၣ်တဖၣ်တဲဝဲ တၢ်တခါမ့ၢ်အခီပညီဒ်လဲၣ် ယတဲတဘၣ်ဘၣ် တၢ်ကစီၣ်ကွဲးဝဲဒၣ်ကန့ၣ် ဝံၤဘျီန့ၣ် แต่เนทันยาฮูไม่ได้เปิดเผยรายละเอียดว่าชาติอาหรับใดที่จะเข้ามาเกี่ยวข้องกับการปกครองฉนวนกาซา ဘၣ်ဆၣ်သနာ်က့ တဲဝဲဒၣ်လၢ Netanyahu တပာ်ဖျါဝဲဒၣ်ဘၣ် မ့ၢ်ပှၤစိာ်တၢ်စုကဝဲၤ မ့တမ့ၢ်ဘၣ်ဃီ မ့ၢ်ဖဲလဲၣ်တကလုာ်လဲၣ်လၢ Arab လၢ Netanyahu ယၢၤထီၣ်ဝဲဒၣ်လၢအကဟဲပၢဝဲဒၣ်ကါစၢ်အံၤန့ၣ် မ့ၢ်ပှၤဖဲလဲၣ်တဖုလဲၣ်နၤ တဖုဃီလၢဖဲအပူၤကွံာ် အဝဲဒၣ် အံၣ်စရ့လးဘၣ်ဒုးတၢ်လၢအဂီၢ်န့ၣ်ဃီ အတၢ်တဒူၣ်န့ၣ်ဃီ ယတိၢ်အမံၤဘၣ်န့ၢ်လၢၤလဲၣ်နၤ ယတဲပၠးဂုာ်တံၤသကိးလံလၢအအိၣ်ဝဲဒၣ်လၢ Syria အကီၢ်ပူၤန့ၣ် လၢအံၣ်စရ့လးလဲၤဒုးန့ၢ်ခဲး အတၢ်လၢအဂီၢ်န့ၣ် ဝံသးစူၤယတိၢ်အမံၤတန့ၢ်လၢၤဘၣ် မ့ၢ်တၢ်တဒူၣ်န့ၣ်ဃီဧါ တဲတသ့ဘၣ်တၢ်တခါန့ၣ်နီၤ ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲတဲဝဲဒၣ်လၢ ทั้งนี้ ข้อมติใดก็ตามที่คณะความมั่นคงอนุมัติจะต้องผ่านการอนุมัติจากคณะรัฐมนตรีทั้งหมดก่อน တဲဝဲဒၣ်ဘၣ်ဆၣ်သနာ်က့ခဲလၢာ်ခဲဆ့န့ၣ်ဒီး ကဘၣ်ဒိးန့ၢ်ဘၣ်တၢ်ပျဲလၢပဒိၣ်လီၤတံၢ်လီၤဆဲးအစုပူၤစ့ၢ်ကီး တိခိၣ်န့ၣ် ပှၤလၢအပျဲတၢ်န့ၣ်မ့ၢ်ဝဲဒၣ် ပဒိၣ်လၢအဝဲဘၣ်ဃးဒီးသုးဒီးသံၣ်တကပၤလီၤ. ဘၣ်ဆၣ်သနာ်က့ဒီး ကဘၣ်အိၣ်ခိးတုၤလၢပဒိၣ်ခဲလၢာ် လၢအံၣ်စရ့လးပဒိၣ်ခဲလၢာ်အကျါမး ကဘၣ်ဟ့ၣ်တၢ်ပျဲဝံၤဘၣ်န့ၣ် တဲဝဲဒၣ် တၢ်ရဲၣ်တၢ်ကျဲၤသ့ၣ်တဖၣ်စးထီၣ်အသးသ့န့ၣ်လီၤ. ဒီးတၢ်အိၣ်ဖှိၣ်ဖးဒိၣ်အံၤန့ၣ် ကကဲထီၣ်ဝဲဒၣ်သးဖဲ လါ August အသီ 10 ဆူမဲာ်ညါ 2 သီဒ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ คำกล่าวของเนทันยาฮูมีขึ้น แม้ว่าชาวอิสราเอลและนานาชาติจะวิจารณ์อิสราเอลจากการทำสงครามในฉนวนกาซา จนทำให้มีผู้เสียชีวิตหลายหมื่นคน และในพื้นที่ฉนวนกาซาเสียหายอย่างย่อยยับ တဲဝဲဒၣ်လၢ Netanyahu အတၢ်စံးတၢ်ကတိၤတခါအံၤန့ၣ်ဒီး ဖဲကဲထီၣ်ဝဲဒၣ်အသးဖဲလၢ ပှၤအံၣ်စရ့လးမ့ၢ်ဂ့ၤဒီးထံဂုၤကီၢ်ဂၤမ့ၢ်ဂ့ၤ အဝဲစံးအၢစံးသီဝဲဒၣ် Netanyahu လၢအဝဲဟူးဂဲၤဝဲဒၣ်လၢတၢ်ဒုးလၢကါစၢ်တဘျီညါအံၤ ပှၤသံအဂၤတဘျုးကလးတကးဒံးဘၣ် ကါစၢ်အဝ့ၢ်လီၤမုၢ်လီၤပှီၢ်ကွံာ်ဝဲဒၣ်နးနးကျံၤကျံၤန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢ Hamas တကပၤသနာ်က့ နၢ်ဟူဝဲက့ၤနၢ်ဧၢ ပှၤတဂၤ တၢ်ကစီၣ်ကွဲးဝဲဒၣ်ကါအံၤ ด้านกลุ่มฮามาสได้ออกแถลงการณ์ตอบโต้การสัมภาษณ์ของเนทันยาฮูว่าเป็นการทำลายกระบวนการเจรจากับฮามาส အဝဲန့ၣ် Hamas တပၤပာ်ဖျါထီၣ်တဲဝဲဒၣ် Netanyahu အတၢ်စံးတၢ်ကတိၤတၢ်ပာ်ဖျါတခါန့ၣ်ဒုး မ့ၢ်တၢ်မၤဟးဂီၤကွံာ်ဝဲဒၣ် တၢ်မၤဝဲဒၣ်တၢ်ပကတဲဒ်လဲၣ် ကဒုးအိၣ်ထီၣ်ဝဲတၢ်မုာ်တၢ်ခုၣ်လၢဘၣ်တၢ်ကတိၤသကိးဝဲဒၣ် ဒီး Hamas အဖၢမုၢ်ခါခါအံၤန့ၣ်လီၤ. မ့ၢ်တၢ်မၤဟးဂီၤဝဲဒၣ် တၢ်ကတိၤသကိးတၢ်မုာ်တၢ်ခုၣ်ဒီး Hamas န့ၣ်လီၤ. และแผนของเนทันยาฮูที่จะขยายการรุกราน เป็นการยืนยันว่าเขาอยากสังเวยชีวิตตัวประกันอิสราเอลที่ยังเหลือในฉนวนกาซา Hamas စံးစ့ၢ်ကီးဝဲတဲဝဲဒၣ်လၢ Netanyahu အတၢ်ကူၣ်ထီၣ်ဖးလီၤလၢကဟဲနုာ်လီၤပၢဝဲဒၣ်ကါစၢ်အံၤ အဝဲန့ၣ်ဒုး မ့ၢ်ဝဲဒၣ်တၢ် confirm တခါလၢ Netanyahu အဲၣ်ဒိးဟ့ၣ်ဝဲဒၣ်ပှၤလၢ Hamas ဖီၣ်ဃာ်အီၤသ့ၣ်တဖၣ်န့ၣ် သံကွံာ်ဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ခဲခါအံၤ ပှၤလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ်အိၣ်တ့ၢ်ဒံးလၢ Hamas အစုပူၤဒံး တဲဝဲဒၣ် မ့မ့ၢ်လၢ Jordan ပဒိၣ်အပပှၢ်ပှၤလၢ Jordan တကပၤဃီ အဝဲစံးဝဲဒၣ်ကကါအံၤ တဲဝဲဒၣ်လၢ ชาติอ่าวอาหรับจะสนับสนุนสิ่งที่ชาวปาเลสไตน์ตัดสินใจและเห็นชอบเท่านั้น Jordan ထီၣ်န့ၣ် အဝဲပာ်ဖျါဝဲတဲဝဲဒၣ်တမံၤဂ့ၤတလါဂ့ၤ ဘၣ်ဃးဒီးကါစၢ်တၢ်ဂ့ၢ်တၢ်ကျိၤန့ၣ်ဒုး ပကအၢၣ်လီၤတူၢ်လိာ်ထဲလၢပှၤ Palestine ထံၣ်ဃုာ် ဒီးအၢၣ်လီၤတူၢ်လိာ်ဝဲဒၣ်သ့သ့ၣ်တဖၣ်န့ၣ်လီၤ. အဲၣ်ဒိးစံးဝဲဒၣ်လၢ Netanyahu အတၢ်မၤတခါအံၤ မ့ၢ်တဒိးန့ၢ်ဘၣ်တၢ်အၢၣ်လီၤတူၢ်လိာ်လၢပှၤ Palestine ဘၣ်ဒီး ပတတူၢ်လိာ်စ့ၢ်ကီး အဝဲ Netanyahu အတၢ်ကူၣ်ထီၣ်ဖးလီၤတခါအံၤဘၣ်. အဝဲန့ၣ် Jordan ပာ်ဖျါထီၣ်ဝဲဒၣ်ကကါန့ၣ် ဝံၤဘျီန့ၣ်ဒီး และสถาบันปาเลสไตน์ที่ชอบธรรมเท่านั้น ที่จะดูแลความมั่นคงในฉนวนกาซาได้ ဒီး Jordan စံးကဒီးဝဲဒၣ်လၢအကတၢၢ် တဲဝဲဒၣ်လၢ Palestine အ society လၢအတီအလိၤသ့ၣ်တဖၣ်လီၤ လၢအသုဝဲသ့ၣ်တဖၣ်ကအံးထွဲကွၢ်ထွဲဝဲဒၣ်ကါစၢ်န့ၣ်န့ၣ်လီၤ. အဲၣ်ဒိးစံးဝဲဒၣ်လၢပှၤဂုၤပှၤဂၤ တၢ်ခွဲးတၢ်ယာ်တအိၣ်လၢကဘၣ်နုာ်လီၤပၢဒီး control ဝဲ ကါစၢ်ဘၣ် အဲၣ်ဒိးတဲဝဲဒၣ်ကကါန့ၣ်န့ၣ်လီၤ. တၢ်တခါအံၤမ့ၢ်အံၣ်စရ့လးကလဲၤပုၢ်ဒီး Jordan ဧါ တၢ်တဲဒၣ်ကကါအံၤဒုး မ့ၢ်မၤကၤဝံၤဒၣ်ဒုးတကဲထီၣ်လၢၤဘၣ် ပှၤတဂၤ နဟးအိးထီၣ်တၢ်ဒုးဘဲတၢ်တီၤအါတီၤအါ ကျိချံပှၤတၢ်ယၢလၢၤဘၣ် ပှၤတဂၤ လၢက့ၢ်တၢ်စှၤလံဘၣ်ဒုးပှၤသံတၢ်ဒီး Hamas န့ၣ် ဒီး Hamas ဝံၤအီၤဒီးတၢ်ပျံၤဒီး Hezbollah, Hezbollah ဂဲၤတၢ်ပျံၤဒီး Houthi, Houthi ဂဲၤလဲၤတၢ်ပျံၤကဒီး အဝဲ Iran ပှၤတဝံၤ ပှၤဘူၣ်တၢ်ဖးန့ၣ် အယါမ့ၢ်ယါကဒီး Jordan ထံၣ်ဒုးတကဲထီၣ်လၢၤဘၣ် ယကနၣ်ဃီ အပှၤထံဖိကီၢ်ဖိကအုဒၣ်ဃီ အဝဲန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးလိာ်သးဒီး အံၣ်စရ့လးကူၣ်ထီၣ်ဖးလီၤ လၢကနုာ်လီၤ control ဝဲဒၣ် Gaza City န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.